Okay, တဟါညါအံၤ ပကွဲမုာ်သုလၢ podcast တဘျီသီတဘျီကဒီး How's everybody doing? Doing good, good. Praise the Lord. Praise the Lord. မ့ၢ်တနံၤအံၤပကတဲဘၣ်ဃးကစၢ်ကလုၢ်ကထါဒီး တၢ်လၢပမၤလိပကဟ့ၣ်ဂံၢ်ဘါလိာ်သး ဒီးတၢ်အဒိကတၢၢ်တခါဖဲဒီး တဲဘၣ်ဃးဖဲပတူၢ်လိာ်ကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် မ့ၢ်ပကဘၣ်ဆဲးလဲၤဒံးဧါ, မ့မ့ၢ်အီၤပကဘၣ်အိၣ်လီၤဖဲ ခီပညီဝံၤလီၤဖဲပတူၢ်လိာ်ကစၢ်ယွၤလီၤ. အဘျီန့ၣ် ယလဲၤ ပတူၢ်လိာ်ကစၢ်ယ့ၣ်ၡူးခရံာ် ပဒိးဘျၢသးလၢထံဝံၤ အဘျီန့ၣ် ပတနၢ်ဟူလၢပှၤကဘၣ်သိၣ်လိ ပကဘၣ်ဆဲးလဲၤလၢၤဘၣ်, ခီပညီဝံၤဖဲန့ၣ်လီၤ. အဘျီလၢ ပတူၢ်လိာ်ယွၤ ပလဲၤဘါယွၤဖဲက့ၤ ခီပညီ တဲလဲၣ် တၢ်ဆဲးလဲၤ grow န့ၣ် အိၣ်လီၤပှဲၤလီၤ. ဘၣ်ဆဲးလဲၤဒံးဧါနီၤ. အဃိန့ၣ် ယအဲၣ်ဒိးစးထီၣ်ဆိလံာ်စီဆှံတဆၢဖဲမၤကူးအဆၢဒိၣ် ဖဲမၤကူးအဆၢဒိၣ် 16 အဆၢဖိ 10 နီၤ, ဖဲအံၤန့ၣ် ကစၢ်ယ့ၣ်ၡူးခရံာ်သံဒီးသမူထီၣ် တဲအပျဲၢ်ဘီၣ်တၢ်ကတိၤဆိဆိကတၢၢ်န့ၣ် တဲဖဲမၤကူးအဆၢဒိၣ် 16 အဆၢဖိ 10 န့ၣ် ကစၢ်ယ့ၣ်ၡူးတဲဝဲဒၣ် ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. ဒီးဖဲန့ၣ်ကစၢ်ယ့ၣ်ၡူးတဲဝဲ လဲၤ, go, တတဲဝဲလၢ stay, တတဲဝဲန့ၣ်ဘၣ်, တဲဝဲ go. ခီပညီ ဖဲနတူၢ်လိာ်စူၢ်က့ၤ ဖဲနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤန့ၣ် နၤဒီးယၤပမူဒါအိၣ်ကိးဂၤဒဲးလၢပက keep going, ပကဘၣ်ဆဲးလဲၤ ပကဘၣ်ဆဲးမၤ. ဒီးယအဲၣ်ဒိးတဲ ယနာ်သပှၢ်တၢၢ်လၢပဝဲကိးဂၤဒဲးန့ၣ် ပ gift အိၣ်ကိးဂၤလီၤ. ကစၢ်တၢ်ဟ့ၣ်လၢပှၤလၢပပူၤန့ၣ်အိၣ်ကိးဂၤလီၤ. န gift လၢ သိၣ်လိက့ၤယွၤကလုၢ်ကထါမ့ၢ်ဂ့ၤ, မ့ၢ်န gift လၢ preach gospel, မ့ၢ်န gift လၢ ဟ့ၣ်တၢ်, whatever, တၢ်လၢယအဲၣ်ဒိးတဲန့ၣ် ဖဲပတူၢ်လိာ်ကစၢ်ယ့ၣ်ၡူးခရံာ်ဝံၤန့ၣ် နၤဒီးယၤပမူဒါအိၣ်ကိးဂၤဒဲးလၢပကဘၣ်ဆဲးလဲၤဆဲးမၤ ဒီးဘၣ်သ့ၣ်ညါလၢပပူၤန့ၣ် ပအိၣ်ဒီးတၢ်ဟ့ၣ်ကိးဂၤလီၤမး. စးတဲန့ၣ် ဒီးဖဲ ဒီးယအဲၣ်ဒိးတဲဖျါထီၣ်ဖဲ ရိမ့ၤအဆၢဒိၣ် 12, ရိမ့ၤအဆၢဒိၣ် 12 အဆၢဖိ 6 တုၤလၢ 8 နီၤ, ဖဲန့ၣ် စီၤပီလူးပာ်ဖျါထီၣ်ဝဲတၢ်ဟ့ၣ်မး, gift နီၤ, ယကဖးထီၣ်ဖဲ ဖဲန့ၣ်တဲဝဲဒၣ်, ပဝဲဒၣ်အါဂၤအံၤ ပမ့ၢ်ပနီၢ်တဂၤဃီလၢခရံာ်အပူၤ, ဒီးပမ့ၢ်ပဂီၤသကိးပဂီၤဒ်န့ၣ်အသိးလီၤ. ဒီးဒ်တၢ်ဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤအသိးန့ၣ်, ပအိၣ်ဒီးတၢ်ဟ့ၣ်လီၤဆီတဂၤတမံၤ, အဃိန့ၣ် ပဝဲကိးဂၤဒဲးန့ၣ် ပအိၣ်ဒီးတၢ်ဟ့ၣ်တဂၤတမံၤလီၤ. တဂၤတမံၤလီၤ. မ့မ့ၢ်ဝံအတၢ်ဒီး, ဒ်တၢ်နာ်အိၣ်ဝဲအသိးန့ၣ်, မ်အမၤဝံအတၢ်တက့ၢ်. မ့မ့ၢ်အခ့အပှၤတၢ်ဒီး, မ်အမၤအခ့အပှၤအတၢ်တက့ၢ်. မ့ၢ်ပှၤလၢအသိၣ်က့ၤသီက့ၤတၢ်ဒီး, မ်အသိၣ်က့ၤသီက့ၤတၢ်တက့ၢ်. မ့ၢ်ပှၤလၢအသဆၣ်ထီၣ်ပှၤခံဒီး, မ်အသဆၣ်ထီၣ်ပှၤခံတက့ၢ်. မ့မ့ၢ်ပှၤလၢအဟ့ၣ်နီၤတၢ်ဒီး, မ်အဟ့ၣ်နီၤတၢ်တီတီတက့ၢ်. မ့ၢ်ပှၤလၢအကွၢ်တၢ်ဒီး, မ်အကွၢ်တၢ်သပှၢ်ပှၢ်တက့ၢ်. အဃိန့ၣ် ဖဲန့ၣ် ပာ်ဖျါစီၤပီလူး ပာ်ဖျါထီၣ်လၢနၤလၢယၤ ပ gift အိၣ်ကိးဂၤဒဲးလီၤ. ပ gift လၢသိၣ်လိစီဆှံယၤ, ပ gift လၢတဲပှၤကစၢ်ကလုၢ်ကထါ, ပ gift လၢ ကလဲၣ် တၢ်ဟ့ၣ်သဆၣ်ထီၣ်ပှၤခံယၤ, ခီပညီ တၢ်သ့ၣ်တဖၣ်န့ၣ် ကဲ gift ခဲလၢာ်လီၤမး. အဘျီန့ၣ် ပဆိကမိၣ်လၢအီၤ gift န့ၣ်အိၣ်ထဲလီၤတၢ်ဖိသရၣ်လီၤ, ဟီသရၣ်တခါလီၤ. No, ယအဲၣ်ဒိးတဲ ပလဲၤထီၣ်သးခုကစီၣ်မ့ၢ်သ့, ဘၣ်ဆၣ်သနာ်က့န့ၣ် လီၢ်ခံန့ၣ် ဘါထုကဖၣ် အကဲစ့ၢ်ကီးနမၤ, ကဲနမၤတၢ်သးခုကစီၣ်တခါအံၤလီၤမး. ဘျီဒ်သိး နတဲအဒီးပှၤကထံၣ်လိာ်သးလၢ တၢ်အိၣ်သးနးတကလုာ် တၢ်မၤတသ့, တမ့ၢ်နာ်က့ ဒ်သိးမုၢ်ကနဖးထီၣ်တၢ်ဟ့ၣ်တဆၣ်ထီၣ်အိၣ်တခါအံၤ, တၢ်ဟ့ၣ်တဆၣ်ထီၣ်ပှၤခံ. အဃိန့ၣ် လၢတဲဒိ နကနၣ်တၢ်သိၣ်လိ ဒ်သိးနကနၣ်တၢ်ဟီရၢဆၢကတီၢ်ဂၤ, နပာ်ဖျါထီၣ်ခီပညီဒ်သိး ခီပညီနသူၣ်အိၣ်သးအိၣ်လၢနကနၣ်နီၢ်ကီၢ်န့ၣ်, အဝဲဒၣ်န focus နကနၣ်ထံထံ, တမ့ၢ်လၢ နကနၣ်လၢဒ်နမ့ၢ်ကၠိမ့ၢ်ခ့, ယမ့ၢ်အိၣ်ပှၤမၤစုယဲ ပတကီထီၣ်ယဲ, ကန့ၣ်ခါခီပညီ လၢတၢ်အိၣ်သရၣ်ဟ့ၣ်တၢ်ကစီၣ်ဘၣ်န့ၣ် အဂံၢ်စၢ်လီၤက့ၤ ထဲလီၤနဟဲဒီးနပာ်ဖျါနသးဒီး နကနၣ်, နမၤနီၣ်ကၠိလံ, ဟ့ၣ်တဆၣ်ထီၣ်လံမး, နဟ့ၣ်တၢ်ဂံၢ်တၢ်ဘါ, နမၤသ့ခဲလၢာ်လီၤမး, ဖဲဝဲလံဖးလီၤမုၢ်ဂၤ ယသ့ၣ်နီၣ်လၢတၢ်ဒိတၢ်တဲာ်ခါန့ၣ် ကဲ, တမး, ပှၤ ဝဲနီၢ်တဲ ယဲဒၣ် ယတၢ်လၢ်အိၣ်နီတခါ, နာ်က့ဒ်န့ၣ် ဘၣ်သ့ၣ်ညါ ပမၤသ့တၢ်ဟီတခါခါန့ၣ်, တၢ်လၢကစၢ်ယွၤတၢ်မၤန့ၣ် မ့ၢ်တဲလၢသရၣ်စိမိၤ နလဲၤမၤကဆှီယွၤတၢ်လုၢ်ဟံၣ်သ့ၣ်ဂ့ၤ အပၣ်ဃုာ်လီၤ. လဲၤအီတြဲၤမ့ၢ်ဂ့ၤ, တၢ် တဲဒီးတၢ်ဖိသရၣ် ဟီသရၣ်ခါ, ဟီသရၣ်ခီခီလဲၤအီတြဲၤခီခီလဲၤမၤသ့ဘၣ်, နကဲစုနၢဖိနလဲၤအီတြဲၤ, အကဲထီၣ်တၢ်တမံၤဘၣ်ကဲ, ကဲတၢ်မၤယွၤတၢ်မၤခဲလၢာ်လီၤမးတၢ်သ့ၣ်တဖၣ်န့ၣ်, မ့ၢ်ဝဲ, ဒီးယနီၣ်ဘၣ်လၢညါအိၣ်မးဘျီ ပကနၣ်ဝဲဒၣ် ပမ့ၢ်နတဲတဂၤလဲၣ် လၢဟုပှၤအိၣ်တဂၤမး အကဲဖံသးပှၢ်န့ၣ် အဝဲ အခီၣ်ဒ့ အဟးတသ့အီၤမး အိၣ်လၢ wheelchair ပူၤလီၤ ဘၣ်သ့ၣ်သုကနီၣ်ဘၣ်လၢ Billy Graham လီၤ, လီၤယနၢ်ဟူတၢ်န့ၣ် အဝဲအိၣ်လၢ wheelchair ပူၤလီၤမး, ဘၣ်ဒီးအဆိကမိၣ်ခီပညီ မ့ၢ်ဘၣ်မၤယွၤတၢ်မၤလဲၣ် ခီပညီ အိၣ်လၢ wheelchair မၤတသ့နီတမံၤဧါ, နာ်က့န့ၣ် အဝဲသ့တခါန့ၣ် အဝဲဘါထုကဖၣ်, ဘါထုကဖၣ်ဆူၣ် ဘါထုကဖၣ်လၢခီပညီ လဲၤမ့ၢ်တသ့အီၤနာ်က့ ဘါထုကဖၣ်လၢပှၤလၢလဲၤတၢ်သးခုကစီၣ်သ့ၣ်တဖၣ်အဂီၢ်, အဝဲဆီၣ်ထွဲတၢ်လီၢ်ခံလၢတၢ်ထုကဖၣ်, ဘၣ်ဒီးလီၤဂီၢ်မ့ၢ်ယၤ ယတိၢ်နီၣ်မ့ၢ်ဘၣ်န့ၣ် လီၤယၤ Billy Graham မံမီၢ်နီၤမး မံမီၢ်လၢကစၢ်ဒုးထံၣ်အီၤလၢအဝဲဒၣ်ဒၢးဖးဒိၣ်တဖျၢၣ်လၢမူခိၣ်ဘီမုၢ်, နာ်က့ဘၣ်ဒီး လီၤယၤကစၢ်လီၣ်ဖျါလၢဟံၣ် address လီၤယၤလဲၤတၢ်ပိာ်မုၣ်န့ၣ်ဘၣ်ဒီး အလဲၤဘၣ်ဒီး အမံလၢတၢ်ပိာ်မုၣ်လၢဘါထုကဖၣ်ဆူၣ်အီၤဒီး ခီပညီကစၢ်ကတဲာ်ကတီၤန့ၢ်ဟံၣ်ဖးဒိၣ်လၢမူခိၣ်တဖျၢၣ် အန့ၣ်ခီဖျိလၢအဝဲဘါထုကဖၣ်, အဃိဒီးဘျီဃီတမ့ၢ်ထဲလီၤ ခီပညီတမ့ၢ်လၢ preach gospel, preach gospel တခါ အမ့ၢ်အမ့ၢ်ယဲအမ့ၢ် ကစၢ်ယ့ၣ်ၡူးခရံာ်အဲၣ်ဒိးလၢ တၢ်လၢပတၢ်အိၣ်မူပူၤန့ၣ် ဖဲပတူၢ်လိာ်ကစၢ် ပသ့ၣ်ညါကစၢ်ယ့ၣ်ၡူးခရံာ်န့ၣ် ပမူဒါအိၣ်လၢပဘၣ်ဒုးသ့ၣ်ညါက့ၤပှၤလၢအဂၤလၢကစၢ်ယ့ၣ်ၡူးခရံာ်, နာ် at the same time တၢ်မၤလၢပမၤသ့လၢအဂၤနာ်က့န့ၣ် အိၣ်ဒီဒူၣ်မး, မ့ၢ်အဃိန့ၣ် တၢ်လၢယအဲၣ်ဒိးတဲ ယဲန့ၣ် ယကဆီစ့ၢ်ကီးခံတီၤယဲ ဒ်သိး တနံၤညါန့ၣ်တဲ နဟဲတဲပှၤလၢတၢ်ဂ့ၢ်ခိၣ်တီဒီး ကဘၣ်မ့ၢ်ဝဲဒၣ်ဒ်သိး ခီပညီတုၤလၢပဆိၣ်ဂ့ၤနာ်က့ ခရံာ်ဒ်ဘျၢဒ် တဘၣ်အိၣ်တတီၤလီၢ်လီၢ်ဘၣ်, ကဘၣ်ဆဲးလဲၤဒံး, ဘျၢဒ် ယဃုထၢထီၣ်လံာ်စီဆှံအိၣ်တတီၤဖဲ 1 ကရံၣ်သူး, 1 ကရံၣ်သူးအခိၣ် 3 ဆၢဖိ 9 န့ၣ်, ဖဲ 1 ကရံၣ်သူးအခိၣ် 3 ဆၢဖိ 9 တဲဝဲဒၣ်အဂ့ၢ်ဒ်အံၤ, ပမ့ၢ်ပှၤမၤသကိးတၢ်တဖၣ် လၢအမၤဃုာ်တၢ်တပူၤဃီ လၢကစၢ်ယွၤအဂီၢ်, ပမၤသကိးတၢ်, ခီပညီပမ့ၢ်ပှၤမၤသကိးတၢ်ဒီးကစၢ်ယွၤမး, န့ၣ် တမ့ၢ်လၢပဘၣ်လဲၤလၢကစၢ်ယွၤမဲာ်ညါယဲဘၣ်, တဘျီဃီပမၤလံနာ်က့ ပလဲၤလၢကစၢ်ယွၤမဲာ်ညါ, ပမ့ၢ်ပှၤမၤသကိးတၢ်ဒီးကစၢ်ယွၤ, ဘျၢဒ်ဖဲဖဲအံၤတဲဝဲဒၣ် ဒီးသုမ့ၢ်ကစၢ်ယွၤအစံးလီၢ်တဲဝဲဒၣ် ကစၢ်ယွၤအစံးလီၢ်, မ့ၢ်တဲလၢပှၤကညီကျိာ်လၢကစၢ်ယွၤအစံးပျီနီၤ, ပမ့ၢ်ဝဲဒၣ်ကစၢ်ယွၤအစံးပျီ, ဘျၢဒ်ခံထံၣ်တထံၣ်န့ၣ် တၢ်သုမ့ၢ်စ့ၢ်ကီးကစၢ်ယွၤအတၢ်သိၣ်လီၢ်, ကစၢ်ယွၤအတၢ်သိၣ်လီၢ်, အဃိန့ၣ်န့ၣ် တၢ်လၢစံးပျီကစၢ်န့ၣ် အတအဲၣ်ဒိးထံၣ် တၢ်မုၢ်တၢ်ဘိမဲဘၣ်အိၣ်ဂၤဧါ, တအိၣ်နီတဂၤဘၣ်, အဲၣ်ဒိးထံၣ်ဝဲဒၣ်လၢအမဲမး အသၣ်လီၤမး, ဘျၢဒ်တမံၤဃီလီၤဒ်သိး ဟ့ၣ်အီၤဒိ နမ့ၢ် နတၢ်သိၣ်တၢ်မ့ၢ်အိၣ်တဖျၢၣ်န့ၣ်န့ၣ် နကလီၢ်ကီၢ်လၢအဘၣ်ဘျုးဘၣ်ဖှိၣ်အါကတၢၢ်လီၤမး, ဒ်သိး တဲဒိဒၢးဝဲဖဲန့ၣ် အိၣ်ညါဒီးတၢ်ဘျးဆ့ကၤလီၢ်, တၢ်ပာ်ခွးလီၢ်, အိၣ်တခီဟဲထီၣ်တၢ်ပာ်ခီဖံးလီၢ်လီၢ်မံန့ၣ်, ခီပညီ နလီၢ်ကီၢ်လၢဒၢးဖျၢၣ်န့ၣ် နကမၤယဲလဲၣ် ဒ်ပှၤတ့ဒၢးမုၢ်မဆါန့ၣ်ညါန့ၣ် ဒ်သိးလၢကကဲဘျုးအါကတၢၢ်ဒိၣ်ကတၢၢ် ပမ့ၢ် ခီပညီ လံာ်စီဆှံဒိလီၤဝဲဒၣ်လၢနၤနၤယၤန့ၣ် ပမ့ၢ်ဒၣ်ကစၢ်ယွၤအစံးပျီ ဒီးကစၢ်ယွၤတၢ်သိၣ်လီၤ. အဃိန့ၣ် အဖျါလီၤတံၢ်လၢကစၢ်ယွၤ အဲၣ်ဒိးဝဲဒၣ်လၢ နကဘၣ်အိၣ်မူသၣ်ထီၣ် ဒီးကဲဘျုးလၢကစၢ်ယွၤဘီမုၢ်အဂီၢ်, ကစၢ်ယွၤ expectation ကစၢ်ယွၤ အတၢ်ပညိၣ်လၢပှၤကိးဂၤဒဲးအဂီၢ်န့ၣ်မး, ဖဲလံာ်စီဆှံတတီၤ, ဘျီဒုး ယသ့ၣ်နီၣ်ဖဲ လံာ်ယိၤဟၣ်, လံာ်ယိၤဟၣ်အခိၣ် 15, ယကဖးလီၤဖဲ အဆၢဖိ 5 လီၤ. လံာ်ယိၤဟၣ်အခိၣ် 15 အဆၢဖိ 5 န့ၣ်, သု မ့ၢ်ချုးသုက့ၤဖးသ့, ဖးယိၤဟၣ်အခိၣ် 15 အဆၢဖိ 1 တုၤလၢ 17 န့ၣ်, နယကဖးလီၤဖဲအဆၢဖိ 5 တဲဝဲဒၣ်, ယဲဒၣ်အံၤ ယမ့ၢ်စပံးမုၢ်ဒီး သုဝဲသ့ၣ်အံၤ သုမ့ၢ်အဒ့တဖၣ်လီၤ. ပှၤတဂၤလၢ်လၢ်လၢအအိၣ်ဆိးလၢယပူၤဒီး ယအိၣ်ဆိးလၢအပူၤန့ၣ် ကသၣ်ထီၣ်ဝဲဒၣ်အသၢလီၤ. ကသၣ်ထီၣ်ဝဲဒၣ်အသၢလီၤ. အဖျါ ပျီပျီရှဲရှဲလီၤ လၢကစၢ်ယ့ၣ်ၡူးခရံာ်ဘၣ်သးဝဲဒၣ်လၢ တုၤလၢပဆိၣ်ဂ့ၤနာ်က့ၤအီၤလံဘျီဒုန့ၣ်န့ၣ် ကစၢ်ယွၤ expectation အတၢ်မုၢ်လၢ်လၢဝဲဒၣ်ပဝဲဒၣ်ကိးဂၤဒဲးအဂီၢ်န့ၣ်န့ၣ် လၢယမၤလိန့ၢ်န့ၣ် ပကဘၣ်သၣ်ထီၣ်အါတၢ်မး, ပကဘၣ်မ့ၢ် သ့ၣ်ဒ့လၢအသၣ်ထီၣ်, ခီပညီ အိၣ်မူလၢ ကဲဘျုးလၢကစၢ်ယွၤဘီမုၢ်အပူၤ တၢ်လၢသၣ်ထီၣ်စံးတၢ်န့ၣ် ပကတဲလၢ မ့ၢ်ကတဲလၢအကတၢၢ်ဒ်သိးလၢ conclusion န့ၣ် ခီပညီ မုၢ်နံၤခံရၢကပှၤက့ၤထီၣ်ဘၣ်က့ၤနၤလၢမူခိၣ် သးသမူက့ၤထီၣ်ဘၣ်က့ၤနၤပှဲၤလဲၣ်, ပှၤကတိၤစံးဘျုးနၤအိၣ်ပှဲၤလဲၣ်, ဒ်သိး ဘၣ်သ့ၣ်အိၣ်ဂဲၤနလဲၤလၢတၢ်သးခုကစီၣ်န့ၣ်တတုၤဘၣ်, နဆီၣ်ထွဲကၠိလၢတိၢ်မၤဘူၣ်ဧါလၢမတၤ, မုၢ်တနံၤပှၤဟဲက့ၤစံးဘျုးနၤလၢတၢ်ဘျုးဒိၣ်မးလီၤ လၢတၢ်တနံၤန့ၣ် နဟ့ၣ်ဃုာ်ဒီးတိၢ်မၤဘူၣ် ယနၢ်ဟူဘၣ်တၢ်သးခုကစီၣ်, ခီပညီ နအိၣ်မူလၢဟီၣ်ခိၣ်ချၢအံၤန့ၣ် တုၤလၢနစူၢ်က့ၤနာ်က့ၤတၢ်လံဘျီဒုန့ၣ် အဖျါလီၤတံၢ်လံမး ကစၢ်ယွၤတပာ်သးဒၣ်လၢနကအိၣ်ကၢအိၣ်ကျၢၤ ကစၢ်ယွၤ အဘျၢလီၤ, အဘျၢလီၤတၢ်အ invest တၢ်လၢနတၢ်အိၣ်မူပူၤဖးအါညါမး, တဲအဒိ အဆၢလၢနတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပှၤသိၣ်လိလံာ်စီဆှံမ့ၢ်ဂ့ၤ, တံၤသကိးသရိာ်လၢအဂ့ၤမ့ၢ်ဂ့ၤ, အပာ်တီၢ်နၤကစၢ်ယွၤကလုၢ်ကထါမ့ၢ်ဂ့ၤ, ဆှၢလီၤနၤယွၤသးစီဆှံမ့ၢ်ဂ့ၤ, ဆှၢလီၤနၤဖိခွါကစၢ်ယ့ၣ်ၡူးခရံာ်ဟဲတူၢ်သံသးလၢနဂီၢ်မ့ၢ်ဂ့ၤ, ခီပညီ အ invest အဘျၢတၢ်ဒီဒူၣ်လံအဃိန့ၣ်န့ၣ် အလီၤတံၢ်လံ, ပှၤမၤစံးပျီကစၢ်တအိၣ်နီတဂၤဘၣ်လၢ အဟ့ၣ်လီၤတၢ်ဆၢကတီၢ်အဂံၢ်အဘါ, အတူၢ်ဆါသးတူၢ်လီၤဘှံးသး, အဟံးန့ၢ်တၢ်ဆၢကတီၢ်ဖဲဒီးဟီၣ်ခိၣ်ညၣ်ထံး မတၤသ့ၣ်တဖၣ်, ဘျီတအိၣ်လၢသးတလီၤကီမ့ၢ်စံးပျီမဲာ်အါဘၣ် မဲလီၤဖဲဘၣ်ဒၣ်ဘၣ်ဒၣ်ဘၣ်လီၤ တအိၣ်နီတဂၤဘၣ်. အဃိန့ၣ် ဒ်သိးလံာ်စီဆှံတီၤအံၤ ယသ့ၣ်နီၣ်အံၤ အမ့ၢ်မးတၢ် တဲဝဲဒၣ်လၢပမ့ၢ်ကစၢ်ယွၤအစံးပျီ, ပမ့ၢ်ဒၣ်ကစၢ်ယွၤတၢ်သူၣ်ထီၣ်, လၢတကးဒံးဘၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ယမ့ၢ်ဝဲဒၣ်စပံးမုၢ်, မ့မ့ၢ်ဝဲ မ့ၢ်ဝဲဒၣ် စပံးမုၢ်နီၢ်နီၢ်, ဒီးအဝဲမ့ၢ်ဝဲဒၣ်တလဲၤ, မ့ၢ်န့ၢ်တြီလၢပျီကျိာ်, ဒီးယဲဒၣ်အံၤ ယမ့ၢ်စပံးမုၢ်နီၢ်နီၢ်ဒီး ယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. ကယဲၢ်ဒ့လၢယလိၤလၢ အတသၣ်ထီၣ်ဘၣ်ဝဲန့ၣ် အဝဲကျီပူၤဝဲ, ကယဲၢ်ဒ့လၢအသၣ်ထီၣ်ဝဲန့ၣ် ဒ့ ပမ့ၢ်ဝဲဒၣ်ဒ့ ပမ့ၢ်ဝဲဒၣ်စပံးအဒ့, နဆိကမိၣ်ဘျီဘျီယၤဒ်သိး ကစၢ်ယွၤ ကစၢ်ယ့ၣ်ၡူးခရံာ်မ့ၢ်ဟ့ၣ်တၢ်ဒိတၢ်တဲာ်ဒီဒူၣ်ဒီး မ့ၢ်ဟ့ၣ်တၢ်ဒိတၢ်တဲာ်လၢ မ့ၢ်ဟ့ၣ်အဒိ တခီသၣ် ဒီးကၢ်သၣ် တၢ်သၣ်တခါခါ အဝဲဟ့ၣ်လၢစပံး, စပံးဒီးကွၢ်ဒီးမဲထီၣ်ဒီး လၢဒီဒူၣ်ဒီး အဃိန့ၣ်န့ၣ် အလီၤတံၢ်လံ no question လၢ တလိၣ်သံကွၢ်လၢ အလီၤတံၢ်လံ လၢကစၢ်ယွၤပာ်သးဒၣ်လၢ တဘၣ်အိၣ်ကၢအိၣ်ကျ့ၤယၤန့ၣ်ဘၣ် ဆူနာ်ကစၢ်ယွၤဝံၤလၢဒ်န့ၣ် ပကဘၣ်အိၣ်မူလၢ သၣ်ထီၣ်အါအါ ကစၢ်ယွၤတၢ်မုၢ်လၢ်လၢ ပဝဲဒၣ်ကိးဂၤဒဲးအဂီၢ်မး အဖျါကြၢးကနၤလီၤမး အဖျါရှဲရှဲလီၤ တမ့ၢ်ထဲလီၤလၢ ကစၢ်ယွၤ အဲၣ်နၤ ကစၢ်ယွၤအဲၣ်ပှၤဟီၣ်ခိၣ်ဖိ ကစၢ်အဲၣ်ပှၤဟီၣ်ခိၣ်ဖိတပာ်ဘၣ် လၢတပာ်န့ၣ်သိၣ်လိဝဲရှဲရှဲပျီပျီလီၤ. ဘၣ်ဟံးန့ၢ် တၢ်သိၣ်လိခံပာ်လၢမး ယသ့ၣ်နီၣ်လံာ်စီဆှံတီၤမး ဝဲလံဖဲန့ၣ် တဲလၢပတဲဘၣ်တၢ်ဂ့ၢ် မ့ၢ်ကစၢ်ယွၤအဲၣ်ဒိးဝဲလၢပ grow မး ဒ်သိးအတ့လီၤပှၤန့ၣ် တမ့ၢ်လၢဒ်သိးပကအိၣ်လီၢ်လီၢ်ဘၣ်ထံၣ်နီၤ တ့လီၤဒ်သိးပကဲခိၣ်ဒီး baby တဂၤ ဝဲပဟးလွံၢ်ခီခီ လွံၢ်ခီခီ ခံခီခီ ခံခီခီ ဆဲးထီၣ်ဆဲးထီၣ်လဲၤခီပညီ ကစၢ်တၢ်တိၤလၢဖီခိၣ်ဒ်သိးပ grow လီၤ. အဃိန့ၣ် ဒ်သိးအဂၤတခါဒ်သိးလၢပက grow လၢနီၢ်သးမ့ၢ်ဂ့ၤ တဘျီဃီပကဲထီၣ်က့ၤကစၢ်ယ့ၣ်ၡူးခရံာ်အဖိလံ ဒီး ပကဘၣ်ထံၣ်စ့ၢ်ကီးလၢပ fruit လၢပပူၤ ခီပညီ ပကဘၣ်ထံၣ်ကစၢ်ယွၤမးလၢပပူၤမး ဒ်သိးပအဲၣ်ပှၤဂၤမ့ၢ်ဂ့ၤ ခီပကဘၣ်ထံၣ်ကစၢ် character လၢပပူၤမး ဒ်သိးတၢ်သ့ၣ်တဖၣ်န့ၣ် ဘၣ်ပာ်ဃုာ်စ့ၢ်ကီး ဒီးဖဲ မးသဲအဆၢဒိၣ် 5 အဆၢဖိ 48 န့ၣ် ဖဲန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် မးသဲအဆၢဒိၣ် 5 အဆၢဖိ 48 တဲ ကစၢ်ယ့ၣ်ၡူးခရံာ်တဲ မ်ပလၢထီၣ်ပှဲၤထီၣ်ဒ်ပၢ်ကစၢ်ယွၤအိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. ကစၢ်ယွၤအဲၣ်ဒိးပလၢထီၣ်ပှဲၤထီၣ် ပၢ်ကစၢ်လၢကီၢ်ချၢတဲ perfect န့ၣ်သ့ၣ်ညါန့ၣ်ကလီကျိာ်န့ၣ် perfect ဝဲဒၣ် အဃိန့ၣ် လၢထီၣ်ပှဲၤထီၣ်ဒ်ပၢ်ကစၢ်ယွၤအဃိန့ၣ် ပၢ်ကစၢ်န့ၣ် အဲၣ်ဒိးလၢပလီၤဂာ်ဒီးပၢ်ကစၢ် ပလီၤပဘူးထီၣ်ဒီးပၢ်ကစၢ် ပၢ်ကစၢ်အ character ဒ်လဲၣ်. အဃိန့ၣ် ပကဒိၣ်သးလၢတၢ်ဆီၣ်လီၤသးမ့ၢ်ဂ့ၤ, ပကဒိၣ်သးပအဲၣ်ပှၤဂၤမ့ၢ်ဂ့ၤ, ပကဒိၣ်သးလၢတၢ်ပျၢ်ပှၤဂၤတၢ်မၤမ့ၢ်ဂ့ၤ, တၢ်သ့ၣ်တဖၣ်န့ၣ်မ့ၢ်စ့ၢ်ကီး တၢ်ဒိၣ်ထီၣ်ခဲလၢာ်လီၤမး. မ့ၢ်ဧါ, ဒ်သိးပနီၢ်ခိဒိၣ်နာ်က့ ပနီၢ်သးန့ၣ် ကဘၣ်ဒိၣ်အံၤ ဒ်သိးပှၤကထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ပတၢ်အိၣ်မူပူၤဒီးပ fruit ကအါထီၣ်ကဒိၣ်ထီၣ်မး. တၢ်သူၣ်ကိၢ်သးဝး တၢ်သူၣ်ကိၢ်သးဝး ဒီးခိၣ်ဘျီမး အဲၣ်ဒိးတဲထွဲဝံၤမး တၢ်လဲၤခီဖျိမတၤ အိၣ်ကလၢ မ့ၢ်ကွၢ်လီၤလၢ ကဲသိး ယတၢ်အိၣ်မူပူၤဒီး အမၤသးဒ်သိးလၢ ကဲသိး ကတဲလဲၣ် ဒ်သိးအဝဲလံၤတဲလီၤ နမ့ၢ်အိၣ်မူဒၣ်က့လၢကစၢ်ယွၤကလုၢ်ကထါဒီး နတၢ်အိၣ်မူဟဲဂ့ၤထီၣ် ဟဲဂ့ၤထီၣ်ဒီးဂ့ၤထီၣ်လီၤမး. ကတဲ အတဲတၢ်ခါန့ၣ် နီၢ်ဘၣ်ဒၣ်က့လၢကဲသိး တၢ်တဂၤလၢအဆိးက့ အမံနီၤလၢအံၤန့ၣ် pool ထံပူၤန့ၣ်အကပၤန့ၣ် ဒ်သိး က ကစၢ်ယ့ၣ်ၡူးခရံာ်လၢ heal လၢမၤဂ့ၤဘၣ်ထီၣ်အကစၢ် ဝံၤဒီးအကစၢ်ဟးဒၣ်က့ၤသ့, န့ၣ်ဝံၤဒီး လၢအကွဲးလီၤဝဲဒၣ်လၢ အကွဲးလၢ John 5th ဖဲန့ၣ်န့ၣ် လၢအကွဲးလီၤဝဲဒၣ် ကစၢ်ယ့ၣ်ၡူးခရံာ်ထံၣ်ဘၣ်အီၤမး လၢအဝဲဟးဝ့ၤဝီၤလၢ in a temple အခါန့ၣ် ဝံၤကစၢ်ယ့ၣ်ၡူးခရံာ်ထံၣ်အီၤ တဲဝဲဒၣ် See, you are well, sin no more, that nothing worse may happen to you. ယကွၢ်တခါ ယကွၢ် ယကွၢ်ဒၣ် ကဲသိး ပတၢ်မၤလိန့ၣ် ပဘၣ်မၤလိလၢအဂ့ၤ, အဃိဒီးပဘၣ်မၤလိဃုာ်ဒီးလၢအကမၣ်တခါမး, တၢ်ပမ့ၢ်မၤလိဘၣ်ဃုာ်လၢတၢ်ကမၣ်န့ၣ် ဒ်သိးလၢပတမၤဘၣ်ဘၣ်. န့ၣ်န့ၣ် အဃိဒၣ်န့ၣ် ကစၢ်ယ့ၣ်ၡူးခရံာ်တဲလၢ ယကွၢ်ထံကွၢ် အီ ဒီး နဂ့ၤနဝါလံနီၤ ခဲအံၤန့ၣ် တဘၣ်လူလၢနသးတဂ့ၤမး, နမ့ၢ်ဒ်သိးလၢ တၢ်အၢတၢ်သီတဟဲကမၣ် တဟဲကမၣ်နၤဘၣ်မး. အဃိဒၣ် ယကွၢ် ယနီၣ်ဘၣ်တခါမး, တၢ် နမ့ၢ်အိၣ်မူဝဲလၢကစၢ်အကလုၢ်ကထါပူၤဒီး ဒ်သိးဝဲလၢတဲန့ၣ် ယကွၢ်လီၤယတၢ်ပူၤ ယကွၢ်လီၤယတၢ်အိၣ်မူပူၤ ဒ်သိးလၢယလဲၤထီၣ်လဲၤထီဒီးတၢ်ဆိၣ်ဂ့ၤဆိၣ်ဝါဟဲ, နာ်က့ တၢ်လဲၤခီဖျိအိၣ်လၢ ဒ်သိးလၢကစၢ်ယ့ၣ်ၡူးခရံာ်ကတဲလၢ ဆီၣ်လီၤဝဲဒၣ်ယသး, ဝံၤဒီး grow ယက grow အဂီၢ်ဒ်, ဝံၤဒီး ခါဆူမဲာ်ညါအဂီၢ် မ့ၢ်အိၣ်မူလၢအကလုၢ်ကထါပူၤဒီး နီၢ်ကီၢ်ဒီး ကဲသိး ခဲအံၤဝဲဒၣ် တဲလၢ တၢ်ဖံးတၢ်မၤန့ၣ်လၢပှဲၤ, တၢ်အိၣ်မူလၢပှဲၤ, မူဖိသကိးဖိလၢမ့ၢ်ဝဲဒၣ် ပှၤခရံာ်ဖိလၢပာ်ဃုာ်ဒီးတၢ်အဲၣ်န့ၣ်လၢပှဲၤ, အဃိသတးန့ၣ် မ့ၢ်မး ကဲသိးလၢ တချုး တဘျီလၢနမ့ၢ်ဘျၢလီၤထံဝဲဒၣ် နအိၣ်မူလၢကစၢ်ယွၤကလုၢ်ကထါဒီး အပူၤကွံာ်အနံၣ် 10 ယၤန့ၣ် ဖျါလၢနဟဲထီၣ်လဲၤထီၣ်လဲၤထီလီၤ. နာ်က့နဘၣ် ကဲသိးလၢယဂီၢ် ယဘၣ် ကိးနံၤဒဲးန့ၣ် ယဘၣ်ကွၢ် ယဘၣ်ဒိးဘူးဒီးယသးဒီး ကစၢ်ယွၤကလုၢ်ကထါလီၤမး. ဒ်သိးလၢအကလုၢ်ကထါန့ၣ် တလီၤမၢ်ကွံာ်ဘၣ်. တၢ်ဟီၣ်ခိၣ်ဖျၢၣ်တဘျီတဲ ပမ့ၢ်အိၣ်မူဒီး temptation သ့ၣ်တဖၣ်ဟဲမးမး. တၢ်မၤကွၢ်အိၣ်ကလုာ်ကလုာ်မး. မ့ၢ်တၢ်မၤကွၢ်အိၣ်ကလုာ်ကလုာ်. မ့ၢ်န့ၣ် တမ့ၢ်လၢဒ်သိး ပဟဲတဲဂ့ၤတဲဝါလိာ်သးတကန့ၣ်တမ့ၢ်ဘၣ်ဒီး ပဟဲကတိၤဒိကစၢ်ယွၤတၢ်မၤဂ့ၤလၢ ပတၢ်အိၣ်မူပူၤ ပဟဲကတိၤဒိကစၢ်ယွၤကလုၢ်ကထါ ပန့ၢ်လီၤသးလၢကစၢ်ယွၤကလုၢ်ကထါ. မ့ၢ် မ့ၢ်မ့ၢ်န့ၣ် ပှၤဟီၣ်ခိၣ်ဖိဒီး အတလၢပှဲၤနီတဂၤဘၣ် နာ်က့ အမ့ၢ်သူတၢ်ဆၢကတီၢ်ဒီးကစၢ်ယွၤကလုၢ်ကထါအါအါတဂၤန့ၣ် ကိညါဖးဒိၣ်ကဲး, ခီဖျိဝဲဒၣ်ကိညါဖးဒိၣ်ကဲး ခီဖျိဝဲ တၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်မတၤန့ၣ် အသးဂၢၢ်ဒိၣ်မး, သးဒ်ကတရူးတကဲးကဲးဘၣ်န့ၣ် ကိညါဒိၣ်မး, တမ့ၢ်ညါပတီၢ်တ့ၢ်ဒၣ်လၢမံတန့ၢ်အီၣ်တန့ၢ် မုၢ်ခံမုၢ်နၤဘၣ်ဆိတၢ်ခိၣ်အံၤထုးနၢ်အံၤထုးတမ့ၢ်ယၤန့ၣ်ဘၣ်, ကိညါဖးဒိၣ်မး, မ့ၢ်ကနၣ်ကစၢ်ယွၤကလုၢ်ကထါန့ၣ် နၤဒၣ်ဝဲမၤစၢၤနၤ နမၤနဂံၢ်နဘါတန့ၢ်ဘၣ် နဘၣ်သန့ၤသးလၢကစၢ်ယွၤကလုၢ်ကထါလီၤ. မ့ၢ် မ့ၢ် ဒ်သိးကစၢ်ယ့ၣ်ၡူးဒိလီၤဝဲထံၣ်, ပှၤလၢအတိၢ်န့ၢ်ယကလုၢ်ကထါန့ၣ် ယကဒိလီၤ ပှၤလၢအကူၣ်တၢ်သ့ဒီးသူၣ်လီၤဟံၣ်လၢလၢၢ်အခိၣ်, ဒီးပှၤလၢ နၢ်ဟူယကလုၢ်ကထါ ဒီးတတိၢ်န့ၢ်ဘၣ်ဒီး ယကဒိလီၤပှၤလၢသူၣ်လီၤဟံၣ်လၢမဲာ်အခိၣ်, အဃိန့ၣ် နအဲၣ်ဒိးသူၣ်လီၤဟံၣ်လၢလၢၢ်အခိၣ်အမဲာ်အခိၣ်ဒီး အိၣ်လၢနစုပူၤလီၤဘၣ်အဃိဒီး နမ့ၢ်ပှၤလၢတူၢ်လိာ် ကစၢ်ယွၤ နမ့ၢ်တူၢ်လိာ်ကစၢ်ကလုၢ်ကထါမူလၢနပူၤဒီး နမ့ၢ်ပှၤလၢသူၣ်လီၤဟံၣ်လၢလၢၢ်အခိၣ်လီၤ. အဃိန့ၣ် မူခိၣ်အစူၤအထံအစူၤအထံဒိၣ်လီၤနာ်က့ နဟံၣ်တလီၤပှီၢ်မး. အဃိန့ၣ် ကစၢ်ကလုၢ်ကထါမူလၢနပူၤန့ၣ် ဟီၣ်ခိၣ်ချၢတၢ်မနုၤမၤသးနာ်က့န့ၣ် ဒ်သိးကၠီဆံးတဲမုၢ်ကန့ၣ် အကိညါဒိၣ်န့ၢ်ဒံး ကိညါတကနၣ်နီတဘျီဒီး တကနၣ်နီတဘျီဒီး မ့ၢ်ဘၣ်ဒီး လီၤဘၣ်ဒ်သိးဒၢးလၢအိၣ်လၢမဲာ်မုၢ်ခိၣ်လီၤပှီၢ်ကၠီလီၤ. နမ့ၢ်ဆိကမိၣ်ကဲသိးဒီး ပတၢ်အိၣ်မူပူၤ အကဲသိးလီၤ အဟဲလၢတၢ်ခွဲးတၢ်ယာ်လၢပဘၣ် choose လီၤမး. It's just decision making. ပဘၣ် choose ဖဲလဲၣ်ခါ ဖဲလဲၣ်ပၤ ဖဲလဲၣ်ပၤ. နာ်က့ကစၢ်ယွၤကလုၢ်ကထါန့ၣ် အဟ့ၣ်ဝဲဒၣ် တၢ်ကူၣ်ဘၣ်ကူၣ်သ့လၢ ပဘၣ်ဃုထၢလၢပဂီၢ်ကဂ့ၤဖဲလဲၣ်ဘိလဲၣ် လၢကလဲၤထီၣ်လဲၤထီလၢပတၢ်အိၣ်မူပူၤဒ်လဲၣ်. အဃိသတးန့ၣ် မ့ၢ်ကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်တၢ်တခါလၢ အမၤစၢၤဝဲမး လၢပတၢ်အိၣ်မူကိးမုၢ်နံၤအဂီၢ်. ဒီးယသ့ၣ်နီၣ်လၢ သရၣ်ဘီရူဟ့ၣ်တၢ်တိတၢ်တဲာ်မး, တဲဒၣ်ပှၤတဂၤန့ၣ် အဟဲတုၤလၢကီၢ်ချၢယၤ, ဟဲတုၤလၢကီၢ်ချၢလၢသီသီ တဲသ့လီၤလၢ good morning, How are you? Fine, thank you လီၤ. ပအိၣ်လၢန့ၣ် ပတဲန့ၣ်လီၤ. လၢအအီၣ် နဒုးအီၣ် pizza အီၣ်ဝဲတဘဲဘၣ်, အီၣ်ညီနုၢ်လၢမ့ၤန့ၣ် ညါကထံၣ်လီၤ အိၣ်မး တၢ်အီၣ်တဘဲဘၣ်, အီၣ်ယံာ်ထီၣ် ယံာ်ထီၣ် ယံာ်ထီၣ်, အနံၣ်အလါအါထီၣ်လၢတမၤ how are you တဘၣ်, မၤလၢ what's up, မၤလၢ bro မတၤယၤန့ၣ် လၢ pizza မတၤလၢအီၣ်ဘဲအီၤလံ, cheese မတၤ တဲဒၣ်, ဘၣ်မနုၤဃိလၢတၢ်ဘၣ်မၤသးဒ်လဲၣ်, လၢပှၤတဂၤတၢ်အိၣ်မူပူၤ ပဂဲၤနံၣ်တဆံလၢဘၣ်မနုၤဃိလဲၣ်, ခီဖျိလၢ အ surrounding ခီပညီ အခိၣ်အဃၢၤဟဲအိၣ်ဘၣ်ယဲ, အိၣ်ယံာ်ထီၣ်ယံာ်ထီၣ်ယံာ်ထီၣ်လၢန့ၣ် အစးထီၣ်လီၤဂာ်ဒိၣ် မ့ၢ်ဝဲ မ့ၢ်ဝဲ, ခိၣ်နဃၢၤ, လီၤဂာ်ဒ်သိး ပှၤခရံာ်ဖိတၢ်အိၣ်မူန့ၣ်, နတူၢ်လိာ်ခရံာ်လီၤပှီၤဒုး ဘၣ်သ့ၣ်ဒုး အီၣ်မ့ၤလၢညါကထံၣ်ဒံးလီၤ တညီနုၢ်ဒီး အအါဒံးဘၣ်မ့ၢ်ဧါ, နခီဖျိလၢနခိၣ်နဃၢၤ, တၢ်လၢအိၣ်ဝးတရံးနၤလၢနခိၣ်နဃၢၤန့ၣ်န့ၣ်, နကနၣ် အကဲဒၣ်ကစၢ်ယွၤကလုၢ်ကထါ နအီၣ်လီၤကနၣ်ကိးနံၤဒဲး နဖးကိးနံၤဒဲး, နလဲၤလၢနသရိာ်နတံၤသကိးလၢရ့လိာ်သးန့ၣ် နခိၣ်နဃၢၤန့ၣ်, လဲၤလၢကစၢ်ယွၤကလုၢ်ကထါ အယံာ်ထီၣ်ယံာ်ထီၣ်ယံာ်ထီၣ်လၢဒုး နတၢ်ကတိၤန့ၣ်စးထီၣ်ဆီတလဲက့ၤ, လၢညါဒုး ယပျံၤတၢ်ညါ ခဲခဲနတဲနါစိၤတဘၣ် တၢ်နမ့ၢ်တဲယပျံၤတၢ်ဒီး ကစၢ်ယွၤကနၣ်တမုာ်ဘၣ်, တၢ်ကစၢ်ယွၤအိၣ်ဒီဂၤဒီးလီၤ နထံၣ်လီၤတၢ်လၢ ဒွဲၣ်အိၣ်တက့ၢ်အီၤ, ဘၣ်မၤ pastor ဟိဟိဟိ ဟါဟါဟါ, မ့ၢ် ဒ်သိးပတဲအဒိ မ့ၢ်လၢ တၢ်ကသံလီၤ တၢ်အီၣ်တ့ၢ်ဆၢ တၢ်မၤတသ့ဘၣ်, တၢ်ဒ်န့ၣ်နကတိၤ လၢညါနကတိၤ မ့ၢ်လၢညါန့ၣ် နကတိၤ, ဘၣ်မနုၤဃိလဲၣ် ခီဖျိလၢ ပတဲလီၤတၢ်ဒိတၢ်တဲာ်မ့ၢ်ကန့ၣ် ပဟဲအိၣ်လၢကီၢ်ချၢယံာ်ထီၣ်လံက့မးနီၤ, ယံာ်ထီၣ်ယံာ်ထီၣ်စးထီၣ်အီၣ် pizza အီၣ်ညါထံဘဲလၢၤဘၣ်, အီၣ်တန့ၢ်သးညါထံဘဲနီၤကဒီး, မ့ၢ်မ့ၢ်မ့ၢ်, ယကနၣ်တၢ်ဒိတၢ်တဲာ်ဧါန့ၣ် ဖးဂ့ၤညါ ယတၢ်ဒိတၢ်တဲာ် ယိယိဖိလီၤ, နၢ်ပၢၢ်ဘၣ်ညီညီဖိန့ၣ်အီၤလၢအမ့ၢ်တပှၢ်တၢၢ်, မ့ၢ်, အမ့ၢ် န surrounding န့ၣ် ရ့ဒိၣ်နီၢ်ကီၢ်လီၤ. ယနီၣ်ဘၣ်လၢညါနာ်က့ ဖဲယတထူၣ်ဖျဲးဒံးဘၣ်ခါနာ်က့ဒီး ပ surrounding ဒၣ်လၢသမူသကိးလၢ ခီပညီအါတက့ၢ်ပတဲလၢ negative လဲၤလဲၤလီၤမး, နတုၤလၢယဟဲထံၣ်လိာ်သးလၢသုမတၤဝဲဒီး ခီပညီ န surrounding အအိၣ်တၢ်အိၣ်သးယလဲၣ်န့ၣ် အဝဲအကူလၢနၤအံၤမး, နဟဲနရ့သးပှၤလၢ exercise ယံာ်ယံာ်ဘီန့ၣ် exercise ယံာ်လီၤ, နရ့သးပှၤလၢ တဲလၢ positive ယံာ်ဘီဒီး နဲဒၣ်က့ နစးတဲ positive လီၤ, နတၢ်ထံၣ်နဆီလဲယံာ်လီၤ, အဃိန surrounding န့ၣ် ရ့ဖးဒိၣ်ညါ, ယဲယမါလၢညါယတကိးဟါနံၤနီတဘျီဘၣ်, နစးထီၣ်ဖဲ YouTube လဲၤလီၤဒီး surrounding သးလၢ ပှၤလၢ အဲၣ်သ့အဲၣ်အမါ သ့အဲၣ်အဝၤ မတၤဝဲယဝဲစးထီၣ်ကိးမါဟါနံၤ, ကူနၤမး, အဲၣ်ဒိးသးက့ၤကဒါက့ၤလၢအဝဲ ဝၤလံၤတၢ်ခိၣ်တီမုၢ်ကလၢ ဖဲလၢပစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်ဝံၤန့ၣ် မ့ၢ်ဝံၤလီၤဖဲန့ၣ်လီၤ. အတဝံၤဘၣ်မးနီၤ, အတဝံၤဘၣ်, တၢ်လၢပိာ်ထွဲထီၣ်ခံအီၤဒုဒီး ဘၣ်ဒိကနၣ်ကလုၢ်ကထါမးနီၤ, အဝဲ နကွၢ်ဒ်သိးလၢညါ နီၢ်ကီၢ်ပကဲပှၤခရံာ်ဖိနံၣ်ဖးယံာ်ညါ ပတနီၣ်ဒိကနၣ်ကစၢ်ယွၤကလုၢ်ကထါဘၣ်, ဖုဖးကလုၢ်ကထါယံာ်ဘၣ်, နတၢ်နီၢ်နီၢ်န့ၣ် တုၤလၢပစူၢ်က့ၤနာ်က့ၤအီၤဝံၤလီၤ ပဘၣ်စးထီၣ်ဃုသ့ၣ်ညါကလုၢ်ကထါ ဒီးမူလၢကလုၢ်ကထါပူၤ, ဒီးကစၢ်ယ့ၣ်ၡူးခရံာ်ကစၢ်တဲဝဲဖဲ မ့ၢ်ကွၢ်ဖဲလူၤကၣ်ခိၣ် 6 ဆၢဖိ 46 န့ၣ်ဧါ, တဲဒၣ် ဒီးတၢ်လၢယမၤလိာ်သုန့ၣ် သုတမၤဘၣ်ဒီး ဘၣ်မနုၤလၢသုကိးယၤကစၢ်ကစၢ်လဲၣ်. ဒီးခီ ပကိးလၢကစၢ်ယွၤညါဒီး ပကိးကစၢ်ယွၤ အကလုၢ်ကထါပတမၤထွဲ ပတကျဲးစၢးမၤထွဲ does it make sense? တ make sense ဘၣ်မ့ၢ်ဧါ. ပမ့ၢ်ကိးလၢကစၢ်ယွၤဒီး အကလုၢ်တဲတဝၤဒီး ပဘၣ်ဒိကနၣ်ဝဲ ဘၣ်မၤထွဲယံၤမ့ၢ်ဧါ. အဃိန့ၣ် ဒ်သိး ဝဲလံာ်စီဆှံတဲမုၢ်ကန့ၣ် ကစၢ်ကလုၢ်ကထါဒီးသိၣ်လိပှၤလၢ ပဘၣ်အဲၣ်ပှၤလၢပဃၢ မုၢ်ကန့ၣ် လဲၤလၢဟီၣ်ခိၣ် စံၣ်တဲၤတဲလီၤသးခုကစီၣ်မ့ၢ်ဂ့ၤ, ဒီးသးထီၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် တုၤလၢပမၤလၢအကဲဒ်သိး စးထီၣ်မၤထွဲဒၣ်ကစၢ်ယွၤကလုၢ်ကထါန့ၣ်လီၤ. လံာ်စီဆှံအိၣ်တဆၢ မနုၤအကွဲးဝဲလၢ ကစၢ်ယ့ၣ်ၡူးခရံာ်မ့ၢ်စ့ၢ်ကီး အဝဲဒၣ် the word မ့ၢ်ဝဲဒၣ် ကလုၢ်, ခီပညီ ကစၢ်ယွၤ ဒီးကစၢ်ယွၤကလုၢ်ကထါန့ၣ် နခွဲးအီၤတသ့ဘၣ်မး. ပကတဲလၢကဲတၢ်တမံၤဃီလီၤ. လၢ ယဖးဘၣ်လံာ်တဘ့ၣ် သရၣ် Derek Prince ကွဲးဒၣ်တဲဝဲဒၣ် တၢ်လၢကစၢ်ယွၤ ဒီးကစၢ်ယွၤအကလုၢ်ကထါန့ၣ် နခွဲးအီၤတသ့ဘၣ်. မ့ၢ်တၢ်တမံၤဃီ, အဃိန့ၣ် နတၢ်ပာ်လုၢ်ပာ်ပှ့ၤဝဲဒၣ် ကစၢ်ယွၤကလုၢ်ကထါထဲထဲလဲၣ်န့ၣ် လီၣ်ဖျါထီၣ်ဝဲဒၣ် နတၢ်ပာ်လုၢ်ပာ်ပှ့ၤကစၢ်ယွၤထဲထဲလဲၣ်. နတၢ်အဲၣ်ကစၢ်ယွၤကလုၢ်ကထါထဲထဲလဲၣ်, နသ့ၣ်ညါသ့လၢနတၢ်အဲၣ်ကစၢ်ယွၤထဲထဲလဲၣ်. ခီ နခွဲးအီၤတသ့ဘၣ်မး ကစၢ်ယွၤ ကစၢ်ယွၤကလုၢ်န့ၣ်, ယကသ့ၣ်နီၣ်ဘၣ်, ယဖးတဘျီ နမ့ၢ်ဖးကစၢ်ယွၤကလုၢ်ကထါထဲထဲအံၤဒီး နတၢ်အဲၣ်နာ်က့ အခီပညီ နအဲၣ်အီၤသ့ထဲက့လီၤမး. မ့ၢ် ထံဖိပာ်လုၢ်ပာ်ပှ့ၤကစၢ်ယွၤထဲထဲန့ၣ်, အထိၣ်ဝဲဒ်န့ၣ်မး. မ့ၢ် သ့ၣ်နီၣ်ဖးဒၣ် ကဲထီၣ်တၢ်ဆိကမိၣ်ဖးဒိၣ်ညါ, ကဲထီၣ်တၢ်သးခုဖးဒိၣ်. အမၤသးဒ်သိးလီၤလၢ ကဲသိး relationship နီၤ, တၢ်ရ့လိာ်မုာ်လိာ်သးဒီးလီၤနီၤ. တၢ်မ့ၢ်တဲဒၣ် အံၤန့ၣ် ယၤဒီးယမါမ့ၢ်အိၣ်တဂၤ, ယၤဒီးယမါမ့ၢ်အိၣ်တဂၤ. Yo, you can speak English, bro, if you want. ယၤဒီးယမါမ့ၢ်အိၣ်တဂၤ ကဲသိး ယမ့ၢ်ဂီၤခီ ယမ့ၢ်တတဲဒီးအီၤဘၣ်ဟါဒၣ်, ယမ့ၢ်တကတိၤဒီးအီၤဘၣ်ဟါ, ယမ့ၢ်တအီၣ်မ့ၤဒီးအီၤဟါ, ယမ့ၢ်တလဲၤကွၢ်တၢ်မူဒီးအီၤဟါ, ယမ့ၢ်ကဲသိး spend time ဒီးအီၤဒ် ကလီၤဂာ်ဒ်သိးလၢတမ့ၢ်ယမါလၢၤဘၣ်, ကိးလၢမါပၢလဲၣ်, ဝံၤဒီး တမ့ၢ်လၢယရ့လိာ်မုာ်လိာ်သးဒီးအီၤလၢၤဘၣ်. တၢ်န့ၣ် အဃိ တၢ်မ့ၢ်တၢ်ရ့လိာ်မုာ်လိာ်သးဒီးကစၢ်ယွၤ ကဘၣ်မ့ၢ်ဒ်သိး ကဘၣ်ပာ်ဖျါလၢပတၢ်အိၣ်မူပူၤယဲ. တၢ်လၢပိာ်ထွဲအခံအီၤဒီးတၢ်ဒိကနၣ်ကစၢ်ယွၤကလုၢ်ကထါ, ဒီးအဂၤတခါယအဲၣ်ဒိးရှဲဟါညါဒီး တၢ်လၢတၢ်ဒိကနၣ်ကစၢ်ယွၤကလုၢ်ကထါန့ၣ် အဝဲဟဲဃုာ်ဒီးတၢ်ဆိၣ်ဂ့ၤမး. ကစၢ်ယွၤကလုၢ်ကထါကိးဖျၢၣ်ဒဲးန့ၣ် အတၢ်ဆိၣ်ဂ့ၤအိၣ်တမံၤ, တဖျၢၣ်အတၢ်ဆိၣ်ဂ့ၤအိၣ်တမံၤလီၤ. တဲဒိဖဲလၢ 2 မိၤၡ့ အဆၢဒိၣ် 20 ဆၢဖိ 12 န့ၣ် တိၢ်နီၣ်မ့ၢ်တဘၣ်ဘၣ်, တဲဒၣ်နမ့ၢ်အဲၣ်ဒိးလၢ နတၢ်အိၣ်မူနသးသမူထီန့ၣ် ဒ်သိးနမုၢ်နံၤတဖၣ်ကထီလၢကီၢ်ပူၤ လၢယွၤနကစၢ်ကဟ့ၣ်လီၤနၤဒီး ယူးယီၣ်နမိၢ်နပၢ်တက့ၢ်. ခီပညီနမ့ၢ်ယူးယီၣ်နမိၢ်နပၢ်န့ၣ် နအိၣ်မူထီမး. ယွၤကလုၢ်တဖျၢၣ်ဒီးတဖျၢၣ်န့ၣ် အတၢ်ဆိၣ်ဂ့ၤဟဲဃုာ်ခဲလၢာ်လီၤ. အဃိန့ၣ် ဖဲလၢပဒိကနၣ်ကစၢ်ယွၤကလုၢ်ကထါ ပမူကျဲးစၢးမူန့ၣ် ယွၤကလုၢ်ကထါန့ၣ် ပန့ၢ်ဘၣ်ဃုာ်တၢ်ဆိၣ်ဂ့ၤခဲလၢာ်. လံာ်စီဆှံအိၣ်တဆၢတဲ ပျံၤယွၤ ပှၤစီဆှံသ့ၣ် တၢ်လီၤစးတအိၣ်ဘၣ်ဒီးပှၤလၢအပျံၤယွၤဘၣ်. အဃိန့ၣ် မ့ၢ်အိၣ်မူန့ၣ် မ့ၢ်ပှၤလၢပျံၤယွၤန့ၣ် မ့ၢ်စ့ၢ်ကီးတၢ်ဆိၣ်ဂ့ၤကျဲတခါအံၤလီၤ. နဒိကနၣ်ကလုၢ် တိတဲမ့ၢ်ဒိကနၣ်ခီဖျိလၢနပျံၤအီၤ, နပျံၤအီၤတမ့ၢ်လၢ ပပျံၤ ပျံၤပယီၤ ပျံၤထွံၣ်ပျံၤယဲန့ၣ်မး, ပအဲၣ်အီၤ ပဒိကနၣ် ပပာ်ကဲအီၤ, ပပျံၤ ယူးယီၣ်ပာ်ကဲအီၤအဃိန့ၣ် အကလုၢ်တဲဘၣ်လၢမၤတဂ့ၤဒီးမၤတဂ့ၤ, တဲ ဒီးလၢ John 5th verse 24 ကွဲးလၢဒၣ် ကစၢ်ယ့ၣ်ၡူးခရံာ်တဲမး တဲဒၣ် Truly, truly, I say to you, whoever hears my word and believe him who sent me has eternal life. He does not come into judgment, but has passed from death to life. That's powerful, right? Like, ဒ်သိးတဲ ယကွၢ် မ့ၢ်ဆိကမိၣ်ကနၣ်ထံန့ၣ် ကွၢ် Whoever hears my word and believes in him who sent me has eternal life. တၢ်န့ၣ် that's deep, that's deep နီၤ. တၢ်ဒ်သိးနတဲန့ၣ် အတၢ်ကတိၤ အတၢ်ကတိၤန့ၣ် နမ့ၢ်နၢ်ဟူဒီး နမ့ၢ်ကနၣ်အံၤန့ၣ် အံၤန့ၣ် နကမူထီဘိတဘိယူၢ်ဃီလီၤ. ဝဲဒီး အဒၣ် နတလဲၤခီဖျိဘၣ်ဒၣ်အံၤန့ၣ် judgment ဘၣ်. အံၤန့ၣ် န လၢ နကလဲၤတလၢဝဲဒၣ်တၢ်သံ ဝဲနဟဲက့ၤမူဒီးတၢ်တခံလီၤ. Wow, that's beautiful. ကဲသိး အန့ၣ် ဆိကမိၣ်ကဘၣ်မၤအံၤလီၤလၢ ဒ်သိးတဲသုတဲမး ဒ်သိးလၢ အံၤန့ၣ် အကလုၢ်ကထါန့ၣ် နကနၣ်နာ်က့န့ၣ် နဘၣ်အိၣ်မူယဲအပူၤယဲ တၢ်ကစၢ် နမ့ၢ်တဲဒၣ် ပမ့ၢ်ဖးဒၣ် လံာ်စီဆှံလၢ Old Testament န့ၣ် ဖျါလီၤဂာ်လၢပှၤလၢ အံၤန့ၣ် ကစၢ်ယွၤအိၣ်မူဒီးအီၤမး, နာ်က့ခဲဘျီဝဲဒၣ် ပဘၣ်မၤပှဲၤထီၣ် ပဘၣ်မၤအါထီၣ်ဝဲဒၣ်ပတၢ်နာ်လၢ ကစၢ်ယွၤအကလုၢ်ကထါန့ၣ် အိၣ်မူဒံးလီၤတၢ်နံၤညါအံၤ 2026 န့ၣ် ကစၢ်ယွၤကလုၢ်ကထါ ကဘၣ်အိၣ်မူဒံးလၢပပူၤလီၤ. ပတၢ်နာ်လၢန့ၣ် ပဘၣ်အိၣ်ယဲ ကတဲလၢ ပမ့ၢ်တဲလၢ လၢလၢဖီလာ်တပၤ တဲလၢ ကစၢ်ယွၤကလုၢ်ကထါန့ၣ် အတသံဒံးဘၣ်မး, အကဘၣ်မူဒံးလၢ 6. ပကက့ၤမၤကတၢၢ်အီၤ တၢ်ဟဲအံၤအရ့ဒိၣ်အံၤမး ပတၢ်အိၣ်မူပူၤန့ၣ် မ့ၢ်ကစၢ်အဲၣ်ဒိး ကစၢ်အဲၣ်ဒိးဆိၣ်ဂ့ၤဝဲ ကစၢ်အဲၣ်ဒိးလၢပအိၣ်မူန့ၣ် ပှဲၤဒီးတၢ်မၤနၢၤ တၢ်အိၣ်မူပှဲၤဒီး prosperity အိၣ်မူထူထူတီတီ ဒီးနတဘျီန့ၣ်မ့ၢ်ပဆိကမိၣ်ယၤ ပပာ်သးယၤနီၤ ပတၢ်အိၣ်မူန့ၣ် ပမၤလီၤ မၤလီၤ တၢ်လၢပလိၣ်ဘၣ်နီၤ သူၣ်ဒီး business မ့ၢ် သူၣ်ဒီး company ဧါ မ့ၢ်တၢ်လၢအဂ့ၤခဲလၢာ်လီၤ နဆိကမိၣ်သးန့ၣ်မ့ၢ်သံန့ၣ်မုၢ်တနံၤတၢ်သ့ၣ်တဖၣ်အံၤ ခီပညီ အကဲဝဲဒၣ်ကလီလီၤခဲလၢာ်လီၤမး အဃိန့ၣ် ဒီးလံာ်စီဆှံတဲဝဲ နမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ် နာ်က့ဘၣ်ဆၣ်နသးသမူ န spirit မ့ၢ်လီၤမၢ် နမ့ၢ်အဘျုးအိၣ်မတၤလဲၣ် အဘျုးဖှိၣ်မတၤလဲၣ် ခီပညီ န soul ဖျၢၣ်န့ၣ် အရ့ဒိၣ်န့ၢ်တၢ်လၢ ဘၣ်ထွဲလၢဟီၣ်ခိၣ်တဖျၢၣ်ဒံးမး မ့ၢ်ဧါနီၤ ဒီးတၢ်လၢအိၣ်လၢဟီၣ်ခိၣ်လံာ်စီဆှံပာ်ဖျါ မ့ၢ်တၢ်လၢအအုၣ်သံကျၣ်သံ တၢ်လၢထီၣ်အံၣ်လီၤ နတၢ်လၢမူခိၣ်န့ၣ် မ့ၢ်တၢ်လၢမုၣ်ကီၤလံၢ်အီၣ်ဟုၣ်ဝဲတသ့ဘၣ် မ့ၢ်တၢ်လီၤထူလီၤယိာ် အဃိန့ၣ် ပတူၢ်လိာ်ကစၢ်ယ့ၣ်ၡူးခရံာ်ဝံၤ ဒီးတၢ်လၢကစၢ်ယ့ၣ်ၡူးခရံာ်ကိးထီၣ်လၢပကမၤသကိးတၢ်လၢအဘီမုၢ်အဂီၢ် ဟီသရၣ် တဲကစၢ်ကလုၢ်ကထါ ဆီၣ်ထွဲလၢတၢ်မၤဘူၣ်အီၤလၢတၢ်ထုကဖၣ် တၢ်လၢပမၤသ့မတၤလဲၣ် ယအဲၣ်ဒိးဟ့ၣ်ဂံၢ်ဘါ ပှၤဒိကနၣ်တၢ်ဖိသ့ၣ်တဖၣ်လၢ မၤလၢအဂ့ၤကတၢၢ် stay faithful in your calling အမ့ၢ်ဆံးဘၣ်ဆၣ် ပာ်လုၢ်ပာ်ပှ့ၤအီၤ စီၤဒၤဝံး မၤနၢၤစီၤကၤလံယၤန့ၣ် တမ့ၢ်လၢအကျိ ARPG ဖးဒိၣ်ကံဘၣ် မၤနၢၤစီၤကၤလံယၤန့ၣ် လၢအလၢဆံးဆံးဖိလီၤ လၢတၢ်ဆံးအဃိန့ၣ် တၢ်ဒိၣ်န့ၣ်လီၤလီၤပှဲၤအဃိန့ၣ် ယအဲၣ်ဒိးတဲ ပာ်လုၢ်ပာ်ပှ့ၤနတၢ်ဟ့ၣ်လၢဆံး ဒီးတၢ်လၢနမၤစ့ၢ်ကီးလၢနမၤကစၢ်တၢ်မၤန့ၣ် လံာ်စီဆှံပာ်ဖျါစ့ၢ်ကီးလၢအအိၣ်ဒၣ်လၢ reward ခိၣ်ဖး ဖဲယကဖးဖဲ ဖဲကလီးစဲအဆၢဒိၣ် 3 အဆၢဖိ 23 တုၤလၢ 24 နီၤ ဖဲန့ၣ်ပာ်ဖျါထီၣ်ဖဲ တဲဝဲဒၣ် ကလီးစဲအဆၢဒိၣ် 3 အဆၢဖိ 23 တုၤလၢ 24 န့ၣ် တဲဝဲ ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသုသူၣ်ကံၢ်သးလဲ ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်တက့ၢ်. ခီပညီတၢ်လၢပမၤန့ၣ်မ့ၢ် ပကမၤလၢကစၢ်အဂီၢ်, တုၤမ့ၢ်လၢပဂီၢ်ဒၣ်ဝဲန့ၣ်, ဒီးအဂ့ၢ်ဒ်အံၤ, သုသ့ၣ်ညါလၢသုကဒိးန့ၢ်ဘၣ်လၢကစၢ်အစုပူၤ တၢ်ဟ့ၣ်ဘၣ်ဃးဒီးတၢ်န့ၢ်သါ, ဒီးဖဲန့ၣ် တၢ်န့ၢ်သါန့ၣ် ခီပညီလၢကီၢ်လီၤကျိာ်န့ၣ် reward, အဃိန့ၣ် ပမၤန့ၣ် ပအိၣ်စ့ၢ်ကီးလၢ reward, ပမုၢ်တနံၤလၢပသံအီၤ ပက့ၤထံၣ်ဘၣ်ကစၢ်ယ့ၣ်ၡူး ပက့ၤအိၣ်လၢမူခိၣ် ပက့ၤအိၣ်လၢပၢ်ကစၢ်န့ၣ် ပကန့ၢ်ဘၣ်စ့ၢ်ကီးလၢ reward. အဃိန့ၣ် ပမၤမတၤဒုဖဲလဲၣ်န့ၣ် ပမၤမ့ၢ် ပကတဲလၢပမၤမ့ၢ်အါဒီး ပမၤမ့ၢ်ဂ့ၤဒီး ပ reward ကဒိၣ်ဒိၣ်ကၠီတဲညါ ပက့ၤဒီး ပကပိာ်ပံလ့ပံလ့ဒ်မုၢ်က့ဘၣ် အဃိန့ၣ် အဃိန့ၣ် ပဒိၣ်ဆံး ပာ်ဖှိၣ်ဃာ်ဝဲဒၣ်လၢမူခိၣ် တၢ်လီၤထူလီၤယိာ်လၢ ပအိၣ်မးသ့ၣ် အီၣ်တန့ၢ် အဃိန့ၣ် ဒ်သိးလီၤမး မ့ၢ်နသိၣ်လံာ်စီဆှံမ့ၢ်ဂ့ၤ လၢနလဲၤအီၣ်တရံးမ့ၢ်ဂ့ၤန့ၣ် အမ့ၢ်တၢ်တမံၤဃီလီၤ. နာ်က့တၢ်လၢအရ့ဒိၣ်အံၤန့ၣ် stay faithful, တၢ်လၢအရ့ဒိၣ်န့ၣ် faithful တခါန့ၣ် ဒီးအဲၣ်ဒိးဟ့ၣ်ဂံၢ်ဘါလၢ တၢ်လၢပမၤန့ၣ် တၢ်လၢပမၤလၢကစၢ်ယွၤအဂီၢ်က့ၤန့ၣ် မၤအီၤဆူၣ်ဆူၣ် မၤ faithful ဒီးမုၢ်တနံၤပက့ၤလၢမူခိၣ်မုၢ်န့ၣ် ပကန့ၢ်အီၤပ reward. ကစၢ်ယ့ၣ်ၡူးတဲဝဲ သးကက့ၤကတဲာ်ကတီၤန့ၢ်သု ဟံၣ်လၢကီၢ်လီၤကျိာ်န့ၣ် mansion တဲ ဟံၣ်ဖးဒိၣ်, ယထံၣ်ဟံၣ်ဖးဒိၣ်ကံ ဒီးလၢညါအံၤမံမီၢ်တၢ်တဘျီမး ကစၢ်ဒုးမံမီၢ်တဘျီ ယက့ၤထံၣ်ဟံၣ်ဖးဒိၣ်န့ၣ် ဂ့ၤညါဖးဒိၣ်ကံလၢပှၤကျါ, အဃိန့ၣ် mansion ဒ်ဖးဒိၣ်ကံမး, တမ့ၢ်ဒီးဟံၣ်ဖဲဖဲဘၣ်, ဘၣ်ဟံၣ်လီၤထူလီၤယိာ် glory ကပြုၢ်ကပြီၤ ဆိကမိၣ်, အဃိန့ၣ် ကစၢ်တၢ်ကတဲာ်ကတီၤအိၣ်လၢနၤဒီးယၤ ပှၤလၢမၤတၢ်ဖံးတၢ်မၤသ့ၣ်တဖၣ်. အၤမ့ၣ်. စံးဘျုးဘၣ်က့ၤ ပှၤလၢဒိကနၣ်တၢ်ဖိကိးဂၤဒဲး ဒီးတၢ်ဟ့ၣ်ဂံၢ်ဘါတၢ်ဟဲ မ်ကဲတၢ်ဆိၣ်ဂ့ၤလၢသုဂီၢ် ဒီးကစၢ်ယ့ၣ်ၡူးခရံာ်ဒုးအိၣ်တၢ်လၤကပီၤခဲလၢာ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်.